အံၤကိးဂၤဒဲးနီၤ, ဟဲက့ၤထီၣ် live ကဒီးသီဘျီလံနီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤ September သီ 20 နီၤ, 2020 နီၤ, မ့ၢ်ဝဲဒၣ် Sunday မုၢ်ဘူၣ်မ့ၢ်နီၤ. ဒီးတဘျီတဘျီယက live အဂီၢ်န့ၣ်နီၤ, မ့ၢ်ဘၣ်ဃးထံကီၢ်အဂ့ၢ်န့ၣ်နီၤ, သုပာ်သူၣ်ပာ်သး, ယဖၢန့ၢ်ဒီးထံကီၢ်သ့ၣ်န့ၣ် အနီၣ် 100 မ့ၢ်နီၤ. အဃိသတးန့ၣ် သုမ့ၢ်ပာ်သူၣ်ပာ်သးန့ၣ် သုကမၤလိန့ၢ်အါထီၣ်တၢ်ဖဲန့ၣ်နီၤ. အဃိသတးန့ၣ် မုၢ်ကၢန့ၣ် ယဃုပသံကီၢ်ပယီၤအနီၣ် 100 ဝံၤ မဲာ်ချံဘူးကလီၤတဲာ်နီၤ. ဘၣ်မနုၤဃိလဲၣ် အနီၣ် 100 န့ၣ် အိၣ်ဝဲဒၣ်ထံကီၢ်ဘ့ၣ်လၢကယၤဒီး ဒ်သိးလိာ်သးနီၤ. ဒီးကီၢ်ပယီၤအနီၣ် 100 န့ၣ် ဆီတလဲက့ၤမ့ၢ်နီၤ. ဖဲလၢပအိၣ်လၢကီၢ်ပယီၤခါန့ၣ် အကဲဒၣ်အဂီၤဒီးအဝဲန့ၣ် ဘု တၢ်ဒုး ထးဂ့ၢ်တခါန့ၣ်ယါ, ခဲအံၤန့ၣ် အဆီတလဲဝဲဒၣ် ကီၢ်ပယီၤအနီၣ် 100 န့ၣ် အဂီၤ အဘီ သးပ့ၤနီၣ်လံ အကီၢ်ပယီၤအနီၣ် 100 ခဲအံၤန့ၣ် ကဲဒၣ်အဘီတပျ့ၤ, အလါလၢအခၢၣ်သး ဒီးအဂီၤ ဒီးဆၣ်ဖးဒိၣ်အဝါတဖျၢၣ်မ့ၢ်နီၤ. အဃိသတးန့ၣ် အဆီတလဲက့ၤဝဲဒၣ်အနီၣ် 100 အဃိသတးန့ၣ် ဆီတလဲဝဲန့ၣ် အိၣ်တဘျုးနံၣ်လံဘၣ်ယၤ လၢနံၣ်ဖဲလဲၣ်နံၣ်လဲၣ်တနီၣ်သးဘၣ်, ဘၣ်ဆၣ်ဒီးဆီတလဲဝဲမ့ၢ်နီၤ. ဒီးခဲအံၤန့ၣ်နီၤ တၢ်ကစီၣ်န့ၣ် ကတဲဘၣ်ဃးဝဲဒၣ်ကီၢ်ပယီၤအဂ့ၢ်ကျိၤတစဲးနီၤ. ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်ဖဲလၢပအိၣ်ဖဲန့ၣ်ခါန့ၣ် ပဃ့ၢ်မှံဟးဖျိးဒီး ဘၣ်သ့ၣ် တသ့ၣ်ညါပသ့ၣ်ဝဲဒၣ် ပတဲတၢ်လဲၣ် ထံကီၢ်တဘ့ၣ်လၢပအိၣ်ဖျဲၣ်ထီၣ်ဒၣ်လဲာ် တသ့ၣ်ညါပသ့ၣ်အဂ့ၢ်ဘၣ်နီၤ. အဃိသတးန့ၣ်နီၤ အဝဲန့ၣ်ကီၢ်ပယီၤစ့ၢ်ကီးနီၤ ခဲအံၤန့ၣ် အဝဲသ့ၣ်တဖၣ်န့ၣ်နီၤ ဂဲၤလိာ်ဝဲစ့ၢ်ကီးဝဲဒၣ်လၢ campaign ဝဲဒၣ်လၢအဝဲန့ၣ် တၢ်ဃုထၢအဂီၢ်မ့ၢ်နီၤ. တၢ်ဃုထၢန့ၣ်နီၤ ကဘၣ်လၢလါဖဲလဲၣ်ဘ့ၣ်လဲၣ်အီၤဒ်န့ၣ် တသ့ၣ်ညါဘၣ်နာ်က့ ယက Google စးကွၢ်နီၤ election နီၤ, when is Myanmar election? Oh, okay, Myanmar election နီၤ, ကီၢ်ပယီၤတၢ်ဃုထၢန့ၣ် ကလီၤဘၣ်ဝဲဒၣ်လၢ Sunday နီၤ, November 8 နီၤ, November 8 သီနီၤ. အဃိသတးန့ၣ် အမဲရကၤတၢ်ဃုထၢန့ၣ် November 3 သီမ့ၢ်ဧါနီၤ, ဒီးလၢကီၢ်ပယီၤန့ၣ်နီၤ November 8 သီနီၤ. အဃိသတးန့ၣ် ခဲအံၤန့ၣ် အဝဲသ့ၣ်ဂဲၤလိာ်ဝဲဒၣ်တၢ်ဃုထၢနီၤ, ဒီးတၢ်ကစီၣ်လၢ ရန်ကုန် မ့ၢ်နီၤ, လၢဝ့ၢ်တကူၣ်ပာ်ဖျါထီၣ်ဝဲဒၣ်နီၤ, 2020 အဝဲန့ၣ် ကီၢ်ပယီၤတၢ်ဃုထၢအဂီၢ်န့ၣ်နီၤ, အဝဲန့ၣ် အဝဲသ့ၣ်တဖၣ်န့ၣ်နီၤ campaign ဝဲဒၣ်နီၤ, campaign ဝဲဒၣ်နီၤ, စးထီၣ် campaign ဝဲဒၣ်လၢ September န့ၣ် 12 သီနီၤ, ဒီးအဝဲန့ၣ် တုၤလၢ 18 သီတၢ်ကစီၣ်သ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်ဖဲအံၤနီၤ, ဒီးလၢအဝဲန့ၣ် Saturday နီၤ, Saturday September 12 သီန့ၣ်နီၤ, အဝဲသ့ၣ်တၢ်ကစီၣ်လၢမ့ၢ်ဝဲဒၣ် the Union Election Commission မ့ၢ်နီၤ, အဝဲန့ၣ် တၢ်ဃုထၢအဝဲန့ၣ် commission မ့ၢ်နီၤ, ကရၢလၢကီၢ်ပယီၤန့ၣ်မ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ, စ့လၢပှၤလၢအနုာ်လီၤဝဲဒၣ်တၢ်ဃုထၢတဖၣ်သူဝဲဒၣ်လၢ COVID-19 အဂီၢ် ဒ်သိးအဟ့ၣ်လီၤဝဲဒၣ် mask သ့ၣ်မ့ၢ်ဂ့ၤနီၤ, ဟ့ၣ်လီၤဝဲဒၣ် အဝဲန့ၣ် တၢ်သ့စုမ့ၢ်ဂ့ၤ တၢ်သ့ၣ်တဖၣ်န့ၣ်နီၤ, တဲဝဲဒၣ်လၢတၢ်တဒွးဃုာ်ဝဲဒၣ်လၢအဝဲန့ၣ် campaign အစ့အကျါဘၣ်မ့ၢ်နီၤ, ဒီးလၢအဝဲန့ၣ်နီၤ ကီၢ်ပယီၤန့ၣ်မ့ၢ်နီၤ ပှၤလၢအ campaign ဝဲ ပှၤလၢအနုာ်လီၤဝဲဒၣ် campaign မ့ၢ်နီၤ ပှၤလၢအနုာ်လီၤ စည်းရုံးရေး လၢနုာ်လီၤတၢ်ဃုထၢသ့ၣ်တဖၣ်န့ၣ်နီၤ တဂၤန့ၣ်နီၤ ပှၤဟ့ၣ်ဝဲဒၣ်တၢ်ပျဲလၢကသူဝဲဒၣ်အကျိၣ်စ့လၢအ campaign အဂီၢ်န့ၣ်နီၤ ထီၣ်ဘးဝဲဒၣ်လၢနီၤ ကီၢ်ပယီၤစ့န့ၣ် အကကွဲၢ် 10 မ့ၢ်နီၤ 10 million နီၤ ဒီး 10 million န့ၣ် လၢစ့ dollar န့ၣ် ကမ့ၢ်ဝဲဒၣ် 76,000 ပီၢ်မ့ၢ်နီၤ အဝဲန့ၣ်လၢစ့ dollar အဃိသတးန့ၣ် ကီၢ်ပယီၤန့ၣ်နီၤ အဝဲန့ၣ် candidate တဂၤတဂၤနီၤ ပှၤလၢအနုာ်လီၤတၢ်ဃုထၢတဂၤတဂၤန့ၣ် သူစ့န့ၢ်အါကတၢၢ်လၢအ campaign အဂီၢ် လၢကကၠီၣ်ညါလီၤသးအဂီၢ်မ့ၢ်ဂ့ၤ, ကစည်းရုံးပှၤညီအဂီၢ် ကမဲဆွယ်ပှၤညီအဂီၢ်မ့ၢ်ဂ့ၤနီၤ န့ၢ်ဝဲဒၣ်န့ၣ်နီၤ စ့ dollar အကကွဲၢ် 10 လၢစ့ US dollar န့ၣ် စ့ dollar ဝဲလဲၣ် စ့ပယီၤအကကွဲၢ် 10 မ့မ့ၢ်ဝဲဒၣ်လၢ US dollar န့ၣ် 76,000 ပီၢ်နီၤ မ့ၢ်ထိၣ်တြီၤလၢအဝဲန့ၣ် ကီၢ်အမဲရကၤန့ၣ် တစဲးဖိလီၤနီၤ ဘၣ်မနုၤဃိလဲၣ် လၢအပူၤကွံာ်တၢ်ကစီၣ်သုမ့ၢ်ကနၣ်န့ၣ်နီၤ အဝဲန့ၣ် Mike Bloomberg လၢအကဲဝဲဒၣ် အဝဲန့ၣ် New York အဝ့ၢ်ခိၣ်လီၢ်လံၤနီၤ ဒီးလၢအနုာ်လီၤစ့ၢ်ကီးတၢ်ဃုထၢတပျၢ်ဖိနီၤ လၢအဝဲန့ၣ်တနံၤညါတီၢ်ပူၤအဟးထီၣ်လံမ့ၢ်နီၤ လၢအမၤစၢၤဝဲဒၣ် Joe Biden လၢစ့အဝဲန့ၣ်မၤဘူၣ် အကကွဲၢ် 100 န့ၣ်မ့ၢ်နီၤ အဝဲအနီၢ်ကစၢ်တဂၤလီၤ နုာ်လီၤဝဲဒၣ် campaign န့ၣ် ပှဲၤလါလဲၣ် ခံလါသၢလါတီၢ်ပူၤန့ၣ် သူပသံဝဲအစ့န့ၣ်လၢာ်ညါ ခံကဘီညါနီၤ 2 billion ညါနီၤ အဃိသတးန့ၣ် ကီၢ်အမဲရကၤန့ၣ် limit တအိၣ်ဘၣ်မ့ၢ်နီၤ limit တအိၣ်ဘၣ် ယဆိကမိၣ်နီၤ အဝဲသ့ၣ်န့ၣ် ကွၢ်လၢစ့နၢၤတဂၤ campaign နၢၤတဂၤန့ၣ်နီၤ မၤတံၢ်တံၢ်လီၤနီၤ မ့ၢ်ကီၢ်ပယီၤဒ်န့ၣ် အသးမၤဃာ်ဝဲနီၤ limit ဃဲကန့ၣ်မ့ၢ်နီၤ ဒီးလၢအဝဲန့ၣ် ခဲအံၤန့ၣ်နီၤ ကီၢ်ပယီၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ဃုထၢအကျါနီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ် COVID-19 မ့ၢ်နီၤ. ဘၣ်မနုၤဃိလဲၣ်နီၤ တၢ်ကစီၣ်ပာ်ဖျါဝဲဒၣ်စးထီၣ်ဝဲဒၣ်လၢလါ August 16 သီန့ၣ်မ့ၢ်နီၤ ကီၢ်ပယီၤအဝဲန့ၣ် COVID-19 case န့ၣ် အါထီၣ်မ့ၢ်နီၤ. Case န့ၣ်နီၤ စးထီၣ်ဝဲဒၣ်လၢအဝဲန့ၣ်တၢ်ဆါလီၤန့ၣ်နီၤ ဒီးတုၤလီၤဝဲဒၣ်လၢတချုးလါ August 16 သီန့ၣ် အိၣ်ဝဲဒၣ် 374 case နီၤ, 374 case လၢထံကီၢ်ဒီဘ့ၣ်, ဒီးတတူၢ်ကလာ်လၢအဝဲန့ၣ်လါ August 16 သီဒီးတုၤလၢခဲအံၤန့ၣ်နီၤ always war in Burma နီၤ, တၢ်ဒုးအိၣ်ထီဘိလီၤကီၢ်ပယီၤန့ၣ် တလိၣ်တဲဘၣ်. ဒီးအဝဲန့ၣ်စးထီၣ်ဝဲဒၣ်လၢလါ August 16 သီ တုၤလီၤဝဲဒၣ်လၢခဲအံၤန့ၣ်နီၤ case န့ၣ်နီၤ jump နီၤ, case န့ၣ် ဖုထီၣ်ဝဲဒၣ်လၢ 4299 case မ့ၢ်နီၤ, ပှၤသံလၢကီၢ်ပယီၤနာ်က့အါထီၣ်မ့ၢ်နီၤ. အဃိသတးန့ၣ်နီၤ case သ့ၣ်တဖၣ်န့ၣ်နီၤ အါထီၣ်နီၤ, ဒီးတဲဝဲဒၣ်လၢ party လၢအဝဲန့ၣ် တၢ်ကရၢကရိလၢအနုာ်လီၤဝဲဒၣ်တၢ်ဃုထၢသ့ၣ်အကျါန့ၣ်နီၤ အဝဲသ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ် ပှၤနုာ်လီၤဝဲဒၣ်တၢ်ဃုထၢသ့ၣ်တဖၣ်စ့ၢ်ကီးနီၤ, အဝဲသ့ၣ်တဖၣ်ဃုဝဲဒၣ်ကျဲလၢကမၤစၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်နီၤ လၢအဝဲန့ၣ် တၢ်ဆူးတၢ်ဆါ ဘၣ်ဃး COVID-19 ဝဲအံၤနီၤ, ဒီး USDP နီၤ USDP chairman နီၤ လၢအမ့ၢ်ဝဲဒၣ် အဝဲန့ၣ် USDP န့ၣ် အထီန့ၣ်မ့ၢ်ဝဲဒၣ် Union Solidarity and Development Party မ့ၢ်နီၤ, USDP နီၤ, အကဲဝဲဒၣ်ပယီၤသုးပဒိၣ်မ့ၢ်နီၤ, အဝဲန့ၣ်အီၤဒ်န့ၣ်နီၤ လၢအ chairman နီၤ အပှၤပၢၤလီၢ်ဆ့ၣ်နီၤ လၢအမ့ၢ်ဝဲဒၣ် ဦးသန်းဌေး အီၤဒ်န့ၣ်နီၤ အဝဲတဲဝဲဒၣ်လၢ Facebook video ပူၤလၢ အပူၤကွံာ် Wednesday မဟါကၢနီၤ တဲဝဲဒၣ်လၢ တၢ်ဒုးဝဲဒၣ် COVID-19 န့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်လၢထံကီၢ်အဂီၢ်မ့ၢ်နီၤ, ဒ်န့ၣ်အသိးနီၤ အဝဲန့ၣ် တၢ်ဃုထၢစ့ၢ်ကီးမ့ၢ်တၢ်ရ့ဒိၣ်မ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်တဖၣ်တဲဝဲဒၣ်လၢနီၤ USDP သ့ၣ်တဖၣ်နီၤ အဝဲန့ၣ်လၢအနုာ်လီၤတၢ်ဃုထၢသ့ၣ်တဖၣ်န့ၣ်နီၤ အဝဲသ့ၣ်ကစဲး campaign ဝဲဒၣ်လၢကမၤနၢၤတၢ်အဂီၢ်နီၤ. ဒီးကီၢ်ပယီၤနာ်က့နီၤ တလီၤဆီဒီးကီၢ်အမဲရကၤဘၣ်နီၤ, အိၣ်ဝဲဒၣ်ဒီး party သ့ၣ်တဖၣ်လၢအဝဲန့ၣ် တၢ်သးတလီၤပလိာ်လိာ်သးဒီးအ့ၣ်လိာ်ဝးလိာ်သးအိၣ်စ့ၢ်ကီးနီၤ, ဒီးလၢ Tuesday နီၤ September 15 သီဖဲန့ၣ်န့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် National League for Democracy နီၤ NLD နီၤ လၢအဝဲန့ၣ်အခိၣ်မ့ၢ်ဝဲဒၣ် အဝဲန့ၣ် ဒေါ်အောင်ဆန်းစုကြည် အ party မ့ၢ်နီၤ NLD party န့ၣ်နီၤ အဝဲသ့ၣ် အဝဲန့ၣ် အ poster သ့ၣ်တဖၣ်မ့ၢ်နီၤ poster လၢဖးလဲၢ်လၢအ ကြော်ငြာ လီၤသ့ၣ်တဖၣ်န့ၣ်နီၤ တဲဝဲဒၣ်လၢအထံညါမ့ၢ်နီၤ ဘၣ်တၢ် vandalize အီၤ တၢ် vandalize န့ၣ် တၢ်မၤဟးဂီၤမ့ၢ်နီၤ အဝဲန့ၣ်ကွံာ်ပှၤကွံာ်လၢလၢာ် မၤကလဲၣ်ပှၤသ့ၣ်ညါဝဲတနီၤညၣ်ပြဲၤကၠီနီၤ အဃိသတးန့ၣ် ကီၢ်ပယီၤနာ်က့ တလီၤဆီဘၣ် ဒ်သိးယအိၣ်လၢအဝဲန့ၣ် မၤစၢၤဖဲအံၤနာ်က့ တၢ်ဒုးဆူၣ်စ့ၢ်ကီးလီၤနီၤ လၢ Democrat ဒီး Republican ဘၢၣ်စၢၤ အါတက့ၢ်ပှၤလၢပျၢၤဒံးပှၤမၤဟးဂီၤဒၣ်န့ၣ် မ့ၢ်ဝဲဒၣ် Republican တပၤမ့ၢ်နီၤ ကလီၤဝါသ့ၣ်ပာ်လီၤလၢ Facebook ထံၣ်မ့ၢ်နီၤ ပှၤလၢအဝဲသ့ၣ်ပာ်လီၤဝဲဒၣ် Joe Biden အ symbol ဝဲတၢ်တ့မ့ၢ်နီၤ ပှၤလၢမၤဟးဂီၤတၢ် တုၤဒၣ်လဲာ်လၢတနီၤနီၤန့ၣ် ဃ့ကညးလီၤလၢ Facebook လၢတဲဝဲဒၣ်မ့ၢ်နီၤ သုတၢ်ထံၣ်မ့ၢ်တလီၤပလိာ်နာ်က့နီၤ ပာ်ဖျါထီၣ်ဝဲဒၣ်တၢ်ပာ်ကဲလိာ်သးမ့ၢ်နီၤ တဘၣ်မၤဟးဂီၤဒၣ်ဒ်ဒ်မ့ၢ်နီၤ အဃိသတးန့ၣ် ဒီး အဝဲန့ၣ်နီၤ party official နီၤ အဝဲန့ၣ် NLD အ party အပှၤမူဒါခိၣ်နီၤ တဲပျးဒၣ် Irrawaddy တၢ်ကစီၣ်လၢနီၤ အဝဲန့ၣ် အဝဲသ့ၣ်အ poster လၢ Coco Island နီၤ Coco အဝဲ Coco ကျွန်းနီၤ ပယီၤကိးလၢ Coco ကျွန်းနီၤ Coco Island လၢအအိၣ်ဝဲဒၣ်လၢဝ့ၢ်တကူၣ်တၢ်လီၢ်ဖဲန့ၣ်နီၤ လၢမဟာအောင်မြ တၢ်လီၢ်ဒီးလၢအဝဲန့ၣ် ပန်းတကြီး နီၤ အဝဲန့ၣ် ကီၢ်ဆၣ်ဒီးမါဒလ့တၢ်လီၢ်သ့ၣ်တဖၣ်လၢအမ့ၢ်ဒၣ် ဇယၤသံရံနီၤ အဝဲန့ၣ်ကီၢ်ဆၣ် လၢအအိၣ်ဝဲဒၣ်လၢနေပြည်တော်အပူၤ ဒီးမယွၤ လၢအအိၣ်ဝဲဒၣ်လၢအဝဲန့ၣ် စကဲ အဝဲန့ၣ် တၢ်လီၢ်နီၤ ဒီးဟါခါလၢအအိၣ်ဝဲဒၣ်လၢ ချင်း ကီၢ်စဲၣ်သ့ၣ်တဖၣ်နီၤ ဒီး ဖီ ကျောက်မတော် နီၤ ကျောက်မတော် township နီၤ တၢ်လီၢ်သ့ၣ်တဖၣ်န့ၣ်နီၤ အဝဲသ့ၣ် အဝဲန့ၣ် poster သ့ၣ်တဖၣ်န့ၣ်မ့ၢ်နီၤ တဲဒၣ်လၢပှၤမၤဟးဂီၤအတၢ်မ့ၢ်နီၤ ပှၤမၤဟးဂီၤအတၢ်နီၤ ဒီးလၢအဝဲသ့ၣ်အိၣ်စ့ၢ်ကီးဝဲဒၣ်တၢ်ဘျၢမ့ၢ်နီၤ လၢ election တၢ်ဃုထၢတၢ်ဘျၢလၢအမ့ၢ်ဒၣ် article 57 မ့ၢ်နီၤ ပုဒ်မ 50 ခုဧါ ပယီၤတဲဝဲဒီးအဝဲန့ၣ် ပုဒ်မ 58 နီၤ တဲ ကဲဝဲဒၣ်ဒ်သိးနမ့ၢ်မၤဟးဂီၤဝဲဒၣ် နမ့ၢ်မၤပျံၤမၤဖုးမ့ၢ်ဂ့ၤ မၤတံာ်တာ်တၢ်မ့ၢ်ဂ့ၤ ဘၣ်ဃးဝဲဒၣ်လၢအဝဲန့ၣ် တၢ်ဃုထၢန့ၣ်မ့ၢ်နီၤ အစှၤကတၢၢ်နလီၤဘၣ် တၢ်မ့ၢ်ထံၣ်န့ၢ်လၢနတၢ်ကမၣ်အိၣ်ဝဲဖုမ့ၢ်နီၤ ကလီၤဘၣ်ဒၣ်အဝဲန့ၣ် 8 နံၣ်နီၤ အစှၤကတၢၢ် 1 နံၣ်မ့ၢ်နီၤ အဃိသတးန့ၣ် ပှၤမၤဟးဂူာ်ဟးဂီၤတၢ်သ့အီၤဒ်န့ၣ် ဘၣ်သ့ၣ်သ့ၣ် တၢ်မဲာ်ချံကထံၣ်ချုးဧါယၤနီၤ, တၢ်မဲာ်ချံအိၣ်ဒီးဒူၣ်ညါမ့ၢ်ဧါ ခဲအံၤန့ၣ် နၤ phone တဖျၢၣ် ယၤ phone တဖျၢၣ်န့ၣ် ဒိဝ့ၤဒိဂီၤန့ၣ်နီၤ, လၢအံၤလဲၣ်နံၤန့ၣ် ညီနုၢ်န့ၣ် အဖျါထီၣ်က့ၤလီၤမ့ၢ်နီၤ, အဃိသတးန့ၣ် တၢ်မဲာ်ချံအိၣ်အါမး ခံခါဆၢကတီၢ်ခဲအံၤနီၤ, ဒီးဘၣ်ဃးဝဲဒၣ်လၢ Thursday နီၤ, အဝဲန့ၣ် September 17သီဖဲန့ၣ်အီၤဒ်န့ၣ်နီၤ, NLD အဝဲန့ၣ် ပှၤကတိၤဝဲလၢအမ့ၢ်ဝဲဒၣ် Doctor မျိုးညွန့်နီၤ, မျိုးညွန့်တဲဝဲဒၣ်နီၤ, ရ့ဒိၣ်ဝဲဒၣ်လၢနီၤ အဝဲန့ၣ် အဝဲသ့ၣ်ကစဲးလဲၤဝဲဒၣ် ဘၣ်ဃးဝဲဒၣ်လၢ election မ့ၢ်နီၤ, ဘၣ်မနုၤ တၢ်ဃုထၢမ့ၢ်နီၤ, ဘၣ်မနုၤဃိလဲၣ် ခီဖျိလၢ COVID-19 အဃိန့ၣ်နီၤ, လၢသုးပဒိၣ်တပၤအီၤဒ်န့ၣ် တဲဒၣ်လၢ ဘၣ်သ့ၣ်သ့ၣ် ပကဘၣ်အဝဲန့ၣ် သုးယံၤထီၣ်က့ၤဝဲဒၣ်တၢ်ဃုထၢမုၢ်နံၤမုၢ်သီဒ်န့ၣ် အဃိသတးန့ၣ်ဒီး NLD တပၤအီၤဒ်န့ၣ်နီၤ, NLD တပၤအီၤဒ်န့ၣ်နီၤ အဝဲသ့ၣ်တဲဒၣ်လၢ ပမၤ ကဘှၢလီၤဝဲဒၣ်တၢ်ဃုထၢတသ့ဘၣ်မ့ၢ်နီၤ, ပမ့ၢ်မၤဒ်န့ၣ်န့ၣ်နီၤ ကဒုးအိၣ်ထီၣ်ဝဲဒၣ် ထံရူၢ်ကီၢ်သဲးအဝဲန့ၣ် တၢ်တဘံၣ်တဘုၣ်မ့ၢ်နီၤ, ဘၣ်မနုၤဃိလဲၣ် ပၣ်တံၣ်တဖၣ်အိၣ်အါဒီး ပၣ်တံၣ်လၢအပှၤဆီၣ်ထွဲဒၣ်နံၣ်ဖုတဘၣ်သးလိာ်သးလၢနံၣ်ဖုဒီး တၢ်အ့ၣ်လိာ်ဝးလိာ်န့ၣ် ကဲထီၣ်သ့လီၤမ့ၢ်နီၤ. ဒီး Doctor မျိုးညွန့် တဲဝဲဒၣ် အံၤရဝတံၤတၢ်ကစီၣ်လၢနီၤ တဲဝဲဒၣ်လၢ နမ့ၢ်မၤကဘှၢလီၤဝဲဒၣ်တၢ်ဃုထၢအနံၤဆံတၢ်နံၤနီၤ မ့ၢ်ဝဲဒၣ် တၢ်မၤလၢအကဲထီၣ်ဝဲဒၣ်လၢ ခါဆူညါန့ၣ် တလီၤတံၢ်လီၤဆဲးဘၣ်မ့ၢ်နီၤ, အဃိသတးန့ၣ် ဘၣ်ဆဲးလဲၤလီၤနီၤ, တဲဝဲဒၣ် like a second wave, there may be also the third wave နီၤ, တဲဒၣ်ဒ်သိး COVID-19 ခဲအံၤန့ၣ် အဝဲသ့ၣ် COVID-19 လီၤဝဲဒၣ်အခီၣ်ထံးန့ၣ်မ့ၢ်နီၤ, တဝီန့ၣ် အဝဲန့ၣ် ပှၤဘၣ်န့ၢ်ဝဲဒၣ် 300ဘျဲၣ်လီၤ, ခဲအံၤန့ၣ် လၢ4000ဘျဲၣ်မ့ၢ်နီၤ, စံးတၢ်န့ၣ် ပှၤဘၣ်ခံဝီတဝီမ့ၢ်နီၤ, အဝဲန့ၣ် တမ့ၢ်လၢတၢ်ဆါဟဲလီၤဂာ်ဒီးသဝီနာ်က့ ပတဲတၢ်လဲၣ် တၢတဝီ ပှၤဘၣ်ဒီး ပတုာ်ဖဲန့ၣ်တစဲးဒီး ခဲအံၤပှၤက့ၤထးဘၣ်ဂာ်ဒီးန့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်တဲဝဲဒၣ်မ့ၢ်နီၤ, လၢတၢ်ဆါခဲအံၤန့ၣ်နီၤ ကဟဲဘၣ်ဂာ်ဒီးဝဲသၢဝီတဝီန့ၣ် တဲတသ့ဘၣ်မ့ၢ်နီၤ, အဃိသတးန့ၣ်နီၤ အဂ့ၤဒိၣ်တက့ၢ်ဝဲဒၣ်လၢကဘၣ်ဆဲးလဲၤဝဲဒၣ်လၢအဝဲန့ၣ် တၢ်ဃုထၢအံၤနီၤ, ဒီး လၢ September 17သီဖဲန့ၣ်န့ၣ်နီၤ NLD အဝဲန့ၣ် ပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် ဒေါ်အောင်ဆန်းစုကြည် မ့ၢ်နီၤ, အဝဲန့ၣ် ကတိၤလီၤတၢ်လၢ television မ့ၢ်နီၤ, လၢအဝဲန့ၣ် TV ပူၤနီၤ, ဒီးအဝဲဃ့ထီၣ်စ့ၢ်ကီးဝဲဒၣ်လၢ အဝဲန့ၣ် ထံဖိကီၢ်ဖိသ့ၣ်တဖၣ်တၢ်ဆီၣ်ထွဲမ့ၢ်နီၤ, တဲဝဲဒၣ်နီၤ လၢအဝဲန့ၣ် ကီၢ်ပယီၤသုးပဒိၣ်နီၤ, အဝဲန့ၣ်ထုးထီၣ်ဝဲဒၣ် constitution နီၤ, သဲစးတၢ်ဘျၢခိၣ်သ့ၣ်လၢ2008န့ၣ်နီၤ, သုးပဒိၣ်န့ၣ်နီၤ မၤလီၤတံၢ်ဝဲဒၣ်လၢအဝဲသ့ၣ်ကန့ၢ်ဘၣ်ဝဲဒၣ်လီၢ်ဆ့ၣ်နီၤလၢ parliament နီၤ, လၢဘျီၣ်ဒိၣ်ပူၤန့ၣ်နီၤ 25% မ့ၢ်နီၤ, ဖးအါညါနီၤ, အဃိသတးန့ၣ် ခဲအံၤန့ၣ် ကီၢ်ပယီၤန့ၣ်နီၤ ပတဲလၢအဝဲန့ၣ် democracy country မ့ၢ်နီၤ, democracy ထံကီၢ်နီၤ, အောင်ဆန်းစုကြည် အဝဲန့ၣ်နၢၤဝဲဒၣ်တၢ်ဃုထၢနီၤ, လၢ2008 နာ်က့သ့ၣ်နီၤ, လၢန့ၣ်အီၤဒ်န့ၣ် ပယီၤသုးပဒိၣ်န့ၣ် ဖီၣ်ပျံၤဒံးလီၤမ့ၢ်နီၤ, အဃိသတးန့ၣ် လီၤဂာ်ဝဲဒၣ်ဒ်သိး တၢ်ဂဲၤဒိတခါလီၤ, စံးတၢ်န့ၣ် အဝဲန့ၣ် အတၢ်စိကမီၤတအိၣ်ဝဲဒၣ်လၢပှဲၤပှဲၤဘၣ်မ့ၢ်နီၤ, ဒီး ပယီၤသုးဖီၣ်ပျံၤမ့ၢ်နီၤ, ဒီး အဝဲကတိၤလီၤတၢ်ဒ်န့ၣ်နီၤ, တဲဝဲဒၣ်လၢ ပယီၤသုးပဒိၣ်န့ၣ် ဟ့ၣ်ဝဲဒၣ်အဝဲသ့ၣ်လၢ လီၢ်ဆ့ၣ်နီၤန့ၣ် 75%မ့ၢ်နီၤ, 75%န့ၣ် တမ့ၢ်ထဲလၢ NLD ဘၣ်နီၤ, အဝဲန့ၣ်ပှၤနုာ်လီၤတၢ်ဃုထၢန့ၣ် အဖုန့ၣ်အိၣ်အါမးမ့ၢ်နီၤ, အဃိသတးန့ၣ်နီၤ အဖုတဖၣ်အကျါန့ၣ်နီၤ ဟ့ၣ်လီၤဝဲဒၣ် 75%, မ့မ့ၢ်ဒၣ်25%န့ၣ် လီၤတံၢ်ဘၣ်စၢၤလၢသုးအဂီၢ်န့ၣ် အဝဲသ့ၣ်ဟံးဃာ်ပာ်စၢၤဝဲလံနီၤ, ဟံးဃာ်ပာ်စၢၤဝဲဒၣ်25%, ဒီးမ့ၢ်လီၤဝဲဒၣ်တၢ်ဃုထၢန့ၣ်နီၤ ကန့ၢ်ဒံးဝဲမ့ၢ်ဧါ, အဃိသတးန့ၣ်နီၤ အဒိအဝဲသ့ၣ်မ့ၢ်ဆှၢဝဲဒၣ်တၢ်ဃုထၢဒၣ်လဲာ် သုးပဒိၣ်န့ၣ် 25%န့ၣ် လၢလီၢ်ဆ့ၣ်နီၤမ့ၢ်နီၤ, ပှၤနီၣ်ဂံၢ်လၢအကမၤတၢ်လၢဘျီၣ်ဒိၣ်ပူၤန့ၣ် အိၣ်ဘၣ်စၢၤလီၤ ကန့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်လဲၣ်မးနီၤ မ့ၢ်ဘၣ်တဲန့ၣ်နီၤ, ဒီးလၢအဝဲန့ၣ်တၢ်ကတိၤလီၤတၢ်အပူၤန့ၣ်နီၤ ဒေါ်အောင်ဆန်းစုကြည် အဝဲ ဃ့ထီၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လၢ ဒ်သိးကဟ့ၣ်ဝဲဒၣ်တၢ်ဖးအါအါဂီၢ်ဂီၢ်မ့ၢ်နီၤ, တဲဒၣ်ကဘၣ်ဟ့ၣ်ဒၣ်တၢ်ဖးအါအါဂီၢ်ဂီၢ်, အဝဲသ့ၣ်မ့ၢ်နၢၤဝဲဒၣ်67%ထဲန့ၣ်ညါမးန့ၣ်နီၤ ကဂ့ၤလၢအဝဲသ့ၣ်ပၣ်တံၣ်အဂီၢ်မ့ၢ်နီၤ, ဒီးဖဲလၢအဝဲကတိၤလီၤတၢ်န့ၣ်နီၤ အဝဲထိၣ်သတြီၤဝဲဒၣ်အဝဲန့ၣ် ထံကီၢ်မ့ၢ်နီၤ, ထံကီၢ်လၢအဝဲန့ၣ် တၢ်လီၢ် ပတဲတၢ်လၢကရၢၢ်တဖျၢၣ်လၢပှၤတကွၢ်ထွဲဘၣ်နီၤ, ကရၢၢ်တဖျၢၣ်လၢပှၤတကွၢ်ထွဲအီၤဘၣ်ဒီး ပှၤကွံာ်အီၤကန့ၣ်အီၤဒ်နီၣ်သ့ၣ်ထီၣ်နီၤ, ကရၢၢ်သ့ၣ်ဟးဂူာ်ဟးဂီၤဒီး သ့ၣ်ဧိၤဖီဧိၤသ့ၣ်သံနီၤ, လီၤဃာ်ကွံာ်ဒ်န့ၣ်မ့ၢ်နီၤ, အဃိသတးန့ၣ်နီၤ အဝဲတဲဒၣ်လၢခဲအံၤန့ၣ်နီၤ ပကျဲးစၢးမၤဂ့ၤထီၣ်က့ၤဒၣ်ကရၢၢ်တဖျၢၣ်အံၤ ဒ်သိးသ့ၣ်ထူၣ်ဝၣ်ဘိသ့ၣ်ကအိၣ် သ့ၣ်ဧိၤဖီဧိၤသ့ၣ်ကဖီထီၣ်ဒီး ကအိၣ်ဒီးတၢ်ကဒုလၢထံဖိကီၢ်ဖိအဂီၢ်မ့ၢ်နီၤ, အဝဲဟ့ၣ်ဝဲဒၣ်တၢ်ဒိ, အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ပကမၤဂ့ၤထီၣ်သကိးဝဲဒၣ်နီၤ ပထံကီၢ်ဝဲအံၤမ့ၢ်နီၤ, လၢကအိၣ်ဒီးတၢ်ကဒုဒီးတၢ်သူတၢ်သးဒီးအဝဲန့ၣ် သ့ၣ်မုၢ်ဝၣ်ဘိလါဟ့သ့ၣ်တဖၣ်နီၤ, ဒ်သိးအဝဲန့ၣ် သုကဘၣ်ဟ့ၣ်ဝဲဒၣ်တၢ်ဖးအါအါနီၤ, မ့တမ့ၢ်ဘၣ်န့ၣ်နီၤ ပထံကီၢ်န့ၣ် ကလီၤဂာ်က့ၤဒၣ်ဒ်သိးအဝဲန့ၣ် ပတဲတၢ်လဲၣ် ပှၢ်ပူၤမ့ၢ်နီၤ, ပှၢ်ပူၤဝဲဒ်န့ၣ်အသိးနီၤ. အဃိသတးန့ၣ်နီၤ လၢအဝဲန့ၣ် September စးထီၣ်လၢ September 8 သီနီၤ, 8 သီဖဲန့ၣ်န့ၣ်နီၤ political party 23 ဖုမ့ၢ်နီၤ လၢကီၢ်ပယီၤနီၤ ပာ်ဃုာ်ဝဲဒၣ်ဒီး NLD, USDP နီၤ National Democratic Force, Shan Nationality အဝဲန့ၣ် Democratic Party မ့ၢ်နီၤ, အဝဲန့ၣ် ယိၤဒိၣ်မ့ၢ်နီၤ ယိၤဒိၣ် party, the National Unity Party နီၤ, အဝဲသ့ၣ်တဖၣ်န့ၣ်နီၤ စးထီၣ်အဝဲန့ၣ် လွံၢ်လီၤဝဲဒၣ်မ့ၢ်နီၤ ရၤလီၤဝဲဒၣ်အဝဲန့ၣ် တၢ်ကစီၣ်သ့ၣ် broadcast လီၤဝဲဒၣ်လၢ TV ပူၤမ့ၢ်နီၤ, လၢအဝဲသ့ၣ်ကတိၤလီၤတၢ်သ့ၣ်မတၤ speech သ့ၣ်မ့ၢ်နီၤ, ဒီးလၢအဝဲသ့ၣ် broadcast လီၤတၢ်န့ၣ်နီၤ လၢ September 15 သီန့ၣ်နီၤ USDP အဝဲန့ၣ် အပှၤပၢၤလီၢ်ဆ့ၣ်နီၤလၢအမ့ၢ်ဒၣ် ဦးသန်းဌေး မ့ၢ်နီၤ, မ့မ့ၢ်အဝဲအီၤဒ်န့ၣ် အၢၣ်လီၤဝဲဒၣ်လၢနီၤ ကမၤဂ့ၤထီၣ်က့ၤဝဲဒၣ် ထံဖိကီၢ်ဖိအတၢ်အိၣ်မူနီၤ, ဒီးကမၤဘံၣ်မၤဘၢထီၣ်ဝဲဒၣ်ထံကီၢ်နီၤ, ဒီးကမၤဂ့ၤထီၣ်က့ၤဝဲဒၣ်တၢ်ရ့လိာ်မုာ်လိာ်ဒီး တၢ်နီၤဖးလီၤဝဲဒၣ် တၢ်စိတၢ်ကမီၤလၢအဝဲန့ၣ်ကီၢ်စဲၣ်သ့ၣ်တဖၣ်မ့ၢ်နီၤ, ဒီး လၢကီၢ်ပယီၤန့ၣ် USDP အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ် ထီဒါဝဲဒၣ် NLD ဒီးအဝဲန့ၣ်ကလုာ်ဒူၣ်သ့ၣ်တဖၣ်လၢ ကဘှီဘၣ်က့ၤဝဲဒၣ်အဝဲသ့ၣ်ထံကီၢ်သဲစးခိၣ်သ့ၣ်မ့ၢ်နီၤ, အဝဲသ့ၣ်ထီဒါဝဲနီၤ. အဃိသတးန့ၣ် နမ့ၢ်ကွၢ်ဒၣ်ကီၢ်ပယီၤသဲစးခိၣ်သ့ၣ်န့ၣ်နီၤ အဝဲသ့ၣ်ကွဲးဝဲန့ၣ်နီၤ ပှၤကွဲးဒၣ်န့ၣ် အကဲဝဲဒၣ် ကွဲးဝဲဒၣ်လၢပယီၤသုးပဒိၣ်ကဒိၣ်စိဂီၤလီၤမ့ၢ်နီၤ, ကွဲးဝဲဒၣ်လၢပယီၤသုးပဒိၣ်ကဒိၣ်စိ, ကွဲးဝဲဒၣ်လၢပယီၤကလုာ်ဒူၣ်ကဒိၣ်စိ, ကွဲးဝဲဒၣ်လၢဘူၣ်တၢ်တၢ်ဘူၣ်တၢ်ဘါကဒိၣ်စိမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်အ constitution န့ၣ်နီၤ တိုင်းရင်းသားနီၤ ကလုာ်ဒူၣ်သ့ၣ်တဖၣ်န့ၣ် သးလီဘှီဘၣ်န့ၣ် အဝဲသ့ၣ်တအဲၣ်ဘၣ်နီၤ. ဒီးလၢအဝဲန့ၣ် လၢ 2015 ဖဲန့ၣ်မ့ၢ်နီၤ လၢတၢ်ဃုထၢန့ၣ်မ့ၢ်နီၤ တဲဝဲဒၣ်လၢ 2015 ဖဲန့ၣ်န့ၣ်နီၤ တၢ်ဃုထၢအဂီၢ်န့ၣ် လၢအဝဲန့ၣ်တၢ်ကရၢကရိလၢအအိၣ်လၢအဝဲန့ၣ် အမဲရကၤမ့ၢ်နီၤ အမဲရကၤသ့ၣ်တဖၣ်န့ၣ် လၢ ဘၣ်ဃးဝဲဒၣ်ဒီး President လီၢ်လံၤ Jim Carter မ့ၢ်နီၤ အဝဲသ့ၣ်ဆှၢလီၤစ့ၢ်ကီးဝဲဒၣ် ပှၤလၢအကွၢ်ဆူၣ်တၢ်မ့ၢ်နီၤ ဘၣ်ဃးဝဲဒၣ် ပှၤလၢအကကွၢ်ဆူၣ်တၢ်ဘၣ်ဃးဝဲဒၣ်လၢ တၢ်ဟ့ၣ်တၢ်ဖးမ့ၢ်နီၤ လၢအဝဲန့ၣ် ကီၢ်ပယီၤထံကီၢ်တၢ်လီၢ်န့ၣ် 245 လီၢ်မ့ၢ်နီၤ ဘၣ်မနုၤဃိလဲၣ် တၢ်ဖးန့ၣ် ပှၤလံၣ်အီၣ်လီအီၣ်သ့မ့ၢ်နီၤ အဃိသတးန့ၣ် ပှၤဂံၢ်တၢ်ဖးသ့ၣ်မတၤသ့ၣ်န့ၣ် တဘၣ်မ့ၢ်ဝဲဒၣ်အဝဲန့ၣ် party ပတဲတၢ်လဲၣ် ထံရူၢ်ကီၢ်သဲးကရၢဘၣ် ကဘၣ်မ့ၢ်ဒၣ်ကရၢလီၤဆီတဖုလၢအတဘျးစဲဒီးထံရူၢ်ကီၢ်သဲးဘၣ်မ့ၢ်နီၤ လၢအမဲရကၤပူၤန့ၣ် ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ အဝဲန့ၣ် party လီၤဆီ party မ့ၢ်တၢ်ကရၢကရိလီၤဆီတဝဲတခါလၢ အတဘျးစဲဒီးထံရူၢ်ကီၢ်သဲးသ့ၣ်တဖၣ် အဝဲသ့ၣ်ဂ့ၤဒၣ်တၢ်ဖးမ့ၢ်နီၤ ကမၤလီၤတံၢ်ဝဲဒၣ်ဒ်သိးတၢ်လံၣ်တၢ်လီမ့ၢ်ဂ့ၤနီၤ တၢ်ဟုၣ်တၢ်ဘျၣ်မ့ၢ်ဂ့ၤ ဒ်န့ၣ်သုတအိၣ်ထီၣ်တဂ့ၤနီၤ. Okay နီၤ အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ USDP အ chairman ဦးသန်းဌေးန့ၣ်ဒီး အဝဲတဲဝဲဒၣ်မ့ၢ်နီၤ သးတအဲၣ်ဒိး မၢဆူၣ်ဝဲဒၣ်လၢအဝဲန့ၣ် ပှၤဟ့ၣ်တၢ်ဖးသ့ၣ်တဖၣ် ကဃုထၢသးမ့ၢ်ဂ့ၤနီၤ ကဃုထၢဝဲဒၣ် party အဂၤမ့ၢ်ဂ့ၤဘၣ်နီၤ အဝဲန့ၣ် ပှၤဃုထၢတၢ်ဖိတဖၣ်ကမၤဒၣ်ဝဲတၢ်ဆၢတဲာ်လၢအဝဲသ့ၣ်ကစၢ် လၢကဟ့ၣ်ဒၣ်ဝဲတၢ်ဃုထၢလၢအဝဲန့ၣ် party လၢအဝဲသ့ၣ်ဘၣ်သးမ့ၢ်နီၤ အဃိသတးန့ၣ်နီၤ အဝဲန့ၣ် မ့မ့ၢ်ဝဲဒၣ်လၢ NLD တပၤဒ်န့ၣ်နီၤ အဲၣ်ဒိးဆဲးလဲၤဝဲဒၣ်လၢတၢ်ဃုထၢနီၤ တအဲၣ်ဒိးပတုာ်ဝဲဘၣ်. အဃိသတးန့ၣ်နီၤ ကီၢ်ပယီၤနာ်က့တၢ်ဃုထၢန့ၣ် ဘူးထီၣ်လံနီၤ အဝဲန့ၣ် နမ့ၢ်ကွၢ်ဒၣ် ဒေါ်အောင်ဆန်းစုကြည် န့ၣ် အမ့ၢ်တမၤတၢ်လၢကလုာ်ဒူၣ်ဖိခဲလၢာ်အဂီၢ်ဒၣ်လဲာ်နီၤ အဲၣ်ဒိးစံးတၢ်န့ၣ်လၢ အဝဲန့ၣ်လီၤတၢ်ဃုထၢလၢ 2008 ဖဲန့ၣ် ခံထိအဝဲန့ၣ် ဆံးလဲၣ် လၢ ယဆိကမိၣ်သးလၢအဝဲမ့ၢ်ထီၣ်န့ၣ် ဘၣ်သ့ၣ်သ့ၣ် တၢ်ဆီတလဲကအိၣ်ထီၣ်လၢပှၤကညီဖိလၢအအိၣ်လၢဒဲကဝီၤသ့ၣ်တဖၣ်အဂီၢ်မ့ၢ်နီၤ ဘၣ်သ့ၣ်သ့ၣ် တၢ်ဆီတလဲကအိၣ်ထီၣ်မ့ၢ်နီၤ တၢ်မုၢ်လၢ်န့ၣ်အိၣ်ဖးဒိၣ်တခါမ့ၢ်နီၤ အဃိသတးန့ၣ် ယ support အီၤညါမ့ၢ်နီၤ တမ့ၢ်လၢယဟ့ၣ်တၢ်ဖးန့ၢ်ဘၣ်ဆၣ်နာ်က့ support အီၤမ့ၢ်နီၤ ဘၣ်ဆၣ်ဒီးတုၤလၢအဝဲထီၣ်ဝံၤတနံၤခံနံၤဒီး တထံၣ်တၢ်လီၤဆီအိၣ်ထီၣ်ဘၣ်ဒီး ဆိကမိၣ်တၢ်ဂၤန့ၣ် တကျၢၤက့ဘၣ် ဘျီဒ်န့ၣ် မၤကဒါလၢအဝဲန့ၣ် ပယီၤသုးပဒိၣ်မၤအၢမၤနးဝဲဒၣ် Rohingya သ့ၣ်တဖၣ်နီၤ Rohingya သ့ၣ်တဖၣ်န့ၣ် အဝဲသ့ၣ်တကဲဝဲဒၣ်ကလုာ်ဒူၣ်လၢအဝဲန့ၣ်ကီၢ်ပယီၤပူၤဘၣ် ဘၣ်ဆၣ်ဒီးအဝဲသ့ၣ်ကဲဝဲဒၣ်ပှၤကီၢ်ဆၢဖိမ့ၢ်နီၤ ပှၤကီၢ်ဆၢဖိအဃိသတးန့ၣ်နီၤ ကဲဝဲဒၣ်တၢ်ကီတၢ်ခဲလၢအဝဲသ့ၣ်တဖၣ်န့ၣ်နီၤ တမ့ၢ်ဝဲဒၣ်အဝဲန့ၣ်ထံဖိကီၢ်ဖိလၢ Bangladesh ဘၣ် ဒီးလၢကီၢ်ပယီၤစ့ၢ်ကီးနီၤ တအဲၣ်ဒိးပာ်ပနီၣ်လၢထံဖိကီၢ်ဖိဘၣ် အဝဲသ့ၣ်အိၣ်ဝဲဒၣ်လၢကီၢ်ဆၢလၢအဝဲန့ၣ် ရခၢၣ်ကီၢ်စဲၣ်ဖဲန့ၣ်မ့ၢ်နီၤ အဃိသတးန့ၣ်နီၤ ကီၢ်ပယီၤသုးပဒိၣ်မၤအၢမၤနးအဝဲသ့ၣ်အၢအၢနးနးညါမ့ၢ်နီၤ မ့ၢ်ဘၣ်တဲန့ၣ် အဃိသတးန့ၣ် ဖဲန့ၣ်ဒီး လၢ နထံၣ်ဝဲဒၣ်လၢ Facebook နီၤ တၢ်ဂီၤဟဲထီၣ်ညါလၢပယီၤသုးပဒိၣ်ခးသံညါပှၤ ပှၤကီၢ်လၤသူသ့ၣ်တဖၣ်ရဲၣ်လီၤဝဲနီၤ ခးသံဝဲဒ်သိးဆၣ်ဖိကီၢ်ဖိနီၤ သးပှၢ်သ့ၣ်နီၤ တီၢ်ဝဲညါနီၤ ဒီးအဝဲန့ၣ်ပိာ်မုၣ်သ့ၣ်မၤတရီတပါဒွဲၣ်အူထီၣ်ပှၤဟံၣ်နီၤ အဝဲန့ၣ် တလိၣ်နကဲကီၤလၤသူလၢနကသးကညီၤတၢ်သ့အဂီၢ်ဘၣ်နီၤ, နသးမ့ၢ်အိၣ်ဒီး နမ့ၢ်တကဲဝဲဒၣ်ထွံၣ်ဘၣ်န့ၣ် နသးကညီၤတၢ်သ့လီၤမ့ၢ်နီၤ. အဃိသတးထွံၣ်သးကညီၤတၢ်သ့က့နီၤ, တဲယၤန့ၣ်ထွံၣ်ကအ့ၣ်ယၤဂ့ၤ, ဒီးအဝဲန့ၣ် အဝဲတတဲနီတမံၤဘၣ်နီၤ, တတဲထီဒါဝဲဒၣ်ပယီၤသုးပဒိၣ်အတၢ်မၤဘၣ်မ့ၢ်နီၤ. အဃိသတးန့ၣ် လၢအဝဲကဲဝဲဒၣ်ပှၤတဂၤလၢအဒိးန့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်တၢ်လၤကပီၤယၤ Nobel Peace Prize န့ၣ် လီၤကမၢကမၣ်မ့ၢ်နီၤ. အဒိအဝဲမ့ၢ်ကဲလီၤခိၣ်နၢ်ယိယိတဂၤလၢကီၢ်ပယီၤဒီး တမ့ၢ်တၢ်တဲအါလီၤဘၣ်မ့ၢ်နီၤ. ဘၣ်ဆၣ်ဒီးအဝဲမဲာ်ညါပှၤတဂၤလၢအဝဲန့ၣ် အမံၤဟူလၢဟီၣ်ခိၣ်ဒီဘ့ၣ်ဒီး တၢ်ကဲထီၣ်ဒ်လၢဟီၣ်ခိၣ်ဒီဘ့ၣ်ထံးနီၤ, ဟီၣ်ခိၣ်ဒီဘ့ၣ်အဝဲန့ၣ် ကွၢ်န့ၣ် ကဲတၢ်လီၤသအုးသပှီၤန့ၣ် အဝဲတတဲနီတမံၤဘၣ်န့ၣ် လီၤကမၢကမၣ်မ့ၢ်နီၤ. ဒ်လဲၣ်ဂ့ၤဂ့ၤသ့ၣ် အဝဲမ့ၢ်နၢၤန့ၣ် ဂ့ၤဒိၣ်န့ၢ်ဒ်သုးပဒိၣ်နၢၤမ့ၢ်နီၤ. ဘၣ်မနုၤဃိလဲၣ် နမ့ၢ်ကွၢ်န့ၣ် သုးပဒိၣ်ပၢကီၢ်ပယီၤန့ၣ် လၢအနံၣ်လၢအစိၤတဖၣ်န့ၣ်မ့ၢ်ဧါနီၤ, လၢတချုးလၢယအိၣ်ဖျဲၣ်ဒီး တုၤလၢယသးပှၢ်တၢ်လံ အဃိသတးန့ၣ်နီၤ, ကီၢ်ပယီၤန့ၣ် တလဲၤထီၣ်လဲၤထီထဲန့ၣ်ဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဂ့ၤဂ့ၤ ဆိကမိၣ်မး တလဲလဲ တၢ်ဆီတလဲန့ၣ် ကမ့ၢ်တၢ်ဂ့ၤတစဲးမ့ၢ်နီၤ. အဃိသတးန့ၣ် အဝဲမ့ၢ်နၢၤန့ၣ် လၢကလုာ်ဒူၣ်ခဲလၢာ်ခဲဆ့အဂီၢ်နီၤ, ဒ်ပမုၢ်လၢ်ဒ်သိးပှၤကညီဖိလၢဒဲကဝီၤမ့ၢ်ဂ့ၤအဂီၢ် မ့ၢ်တကဲဘျုးနာ်က့သ့ၣ်မ့ၢ်နီၤ, ထံဖိကီၢ်ဖိလၢကီၢ်ပယီၤပူၤအဂီၢ် မ့ၢ်ကဲဘျုးန့ၣ် ဂ့ၤစ့ၢ်ကီးလီၤမ့ၢ်နီၤ. ပကတဲတၢ်လဲၣ် တၢ်တအိၣ်အလီၢ်န့ၣ် ပတဲတၢ်လဲၣ် တၢ်တအိၣ်အလီၢ်န့ၣ် အဝဲမ့ၢ်ကဲဘျုးတခါန့ၣ်ဂ့ၤလီၤမ့ၢ်နီၤ. အဲၣ်ဒိးစံးတၢ်န့ၣ် အဝဲန့ၣ်ဘၣ်ဃးဝဲဒၣ်ကီၢ်ပယီၤတၢ်ဃုထၢ အဃိသတးန့ၣ် ပကအိၣ်ခိးကွၢ်ဝဲဒၣ်တၢ်ဃုထၢတနံၤညါအံၤန့ၣ်ခံခါနီၤ, ကီၢ်အမဲရကၤတၢ်ဃုထၢလၢအဝဲန့ၣ် November 3 သီနီၤ, သုသုးဖိသးဝါက့ၤ ယဲသုးဖိသးဝါက့ၤနီၤ, မ့ၢ်မတၤကနၢၤလဲၣ်နီၤ, ဒီးလၢအဝဲန့ၣ် November 8 သီလၢကီၢ်ပယီၤတၢ်ဃုထၢနီၤ, မတၤကနၢၤလဲၣ်နီၤ. အဃိသတးန့ၣ် အိၣ်ခိးကွၢ်စၢ်ဝဲနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်နီၤ လၢတဟါညါအံၤ ဒီးအဝဲန့ၣ် ပကလဲၤဝဲဒၣ်တၢ်ကစီၣ်အိၣ်တ့ၢ်လၢခံကတၢၢ်တခါ ဘၣ်ဃးဝဲဒၣ်လၢမူခိၣ်ကလံၤသီဂီၤဆီတလဲမ့ၢ်နီၤ, climate change လၢအမ့ၢ်ဒၣ်တၢ်ရ့ဒိၣ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. သုမ့ၢ်ကဲပှၤကွၢ် channel အဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ, subscribe လၢ video ဖီလာ် ယ thumbs up ဒီးကွဲးလီၤ comment န့ၣ်တက့ၢ်. ဒီးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါနီၤ, တထီပသ့ဘၣ်အဃိသတးန့ၣ်နီၤ, ကွဲးမုာ်သုလၢသုအိၣ်ခိးဒိကနၣ်နီၤ.